ပစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢဆိၣ်ဂ့ၤပှၤ လၢပသးသမူအတၢ်လဲၤခီဖျိ, ပမ့ၢ်လဲၤခီဖျိကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲ တၢ်အလွဲၢ်အကလုာ်ကလုာ်ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤဂ့ၤဒံးပှၤလၢပှၤမူသ့ၣ်တဖၣ်အကျါ, ဒ်န့ၣ်အသိးပချုးန့ၢ်ဘၣ်ကဒီးဒံးဝဲဒၣ် ခရံာ်အိၣ်ဖျဲၣ်အလါအဃိန့ၣ်ဒီး အလီၢ်အိၣ်စ့ၢ်ကီးဝဲဒၣ်လၢ ပကဘၣ်စံးဘျုးဝဲဒၣ်ကစၢ်ယွၤဖးဒိၣ်ဖးဒိၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး စံးဘျုးဘၣ်စ့ၢ်ကီးပပၢ်သရၣ်ဒိၣ် လၢဟ့ၣ်စ့ၢ်ကီးပဝဲဒၣ် တၢ်ကဟုကယာ်ဖိသ့ၣ်တဖၣ်လၢ တၢ်ခွဲးတၢ်ယာ်ဒ်စ့ၢ်ကီးန့ၣ်လီၤ. မုၢ်ဂီၤကတီၢ်နၣ်ရံၣ်အံၤန့ၣ် ပကဟ့ၣ်ဂံၢ်ဘါလိာ်သကိးပသးလၢ လံာ်စီဆှံတတီၤ ဒ်ပညါသရၣ်မုၣ်ဖးဖျါထီၣ်ဝဲအသိး, ဒီးတၢ်ဂ့ၢ်ဖိခိၣ်တီန့ၣ် မ့ၢ်ဝဲဒၣ် ပှၤမၢကူဖိအတၢ်ကစီၣ်န့ၣ်, ပှၤမၢကူဖိအတၢ်ကစီၣ်န့ၣ်, ပမ့ၢ်ကွၢ်လၢ လံာ်တၢ်သးခုကစီၣ် လွံၢ်ဘ့ၣ်အကျါမ့ၢ်နီၤ, လံာ်မးသဲန့ၣ် မ့ၢ်ဝဲဒၣ်လံာ်တဘ့ၣ်လၢ ပာ်ဖျါထီၣ်ဝဲဒၣ်ပှၤမၢကူအဂ့ၢ်မ့ၢ်နီၤ. ဒီးအဝဲဒၣ်ပာ်ဖျါဝဲဒၣ်ပှၤမၢကူအဂ့ၢ်န့ၣ် ပှၤမၢကူသ့ၣ်တဖၣ်န့ၣ် အဝဲပာ်ဖျါဝဲဒၣ်လၢမ့ၢ်ပှၤသ့ၣ်တဖၣ်လၢ ဟဲဝဲဒၣ်လၢ ကီၢ်မုၢ်ထီၣ်မ့ၢ်နီၤ, ဒ်သိးလၢကဟဲဒီးဘူၣ်ထီၣ်ဘါထီၣ်ဝဲဒၣ်ယူဒၤအစီၤပၤမ့ၢ်နီၤ. ဘၣ်ဆၣ်သနာ်က့န့ၣ်ဒီး လံာ်မးသဲဝဲအံၤန့ၣ် အဝဲသ့ၣ်တပာ်ဖျါထီၣ်ဝဲဒၣ် ပှၤမၢကူဖိသ့ၣ်တဖၣ်အနီၣ်ဂံၢ်နီၣ်ဖီ လီၤတံၢ်လီၤဆဲးဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ်ဒီး ပှၤဂီၢ်မနုၤခရံာ်ဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ်ပှၤသၢဂၤမ့ၢ်နီၤ, ခီဖျိလၢအတၢ်ဟ့ၣ်မၤဘူၣ်လၢအမ့ၢ်ဝဲဒၣ်ထူလီၤဘၣ်ဒီးမူရၤအဃိန့ၣ် ပှၤဂီၢ်မနုၤခရံာ်ဖိသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ် ပှၤသၢဂၤစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်လၢ လံာ်စီဆှံအသီတကတြူၢ်အပူၤန့ၣ် ပှၤမၢကူဖိသ့ၣ်တဖၣ်စ့ၢ်ကီးန့ၣ် ပှၤတပာ်ဖျါထီၣ်အမံၤဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ပှၤဂီၢ်မနုၤမ့ၢ်နီၤ, ပှၤဂီၢ်မနုၤဖိသ့ၣ်တဖၣ်န့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်အမံၤ ခီဖျိလၢဟံးန့ၢ်ဒီး ဒုးသန့ၤဝဲဒၣ်လၢ လံာ်လဲၢ်အပူၤလၢဘၣ်တၢ်ကွဲးဖျါထီၣ်ဖဲ ခနၣ် 100 အပူၤတ့ၢ်ဖဲန့ၣ်မ့ၢ်နီၤ, အဝဲသ့ၣ်ပာ်ဖျါထီၣ်ဝဲဒၣ်အမံၤလၢ တၢတဂၤန့ၣ်မ့ၢ်နီၤ, အမံၤလၢမ့ၢ်ဝဲဒၣ် မၤခွါရံၤမ့ၢ်နီၤ, အဝဲန့ၣ်မ့ၢ်ဝဲဒၣ် ပၢ်ဒီးအပှၤကူၣ်ဘၣ်ကူၣ်သ့မ့ၢ်နီၤ, ဒီးမ့မ့ၢ်လၢပှၤခံဂၤတဂၤန့ၣ်လၢအမ့ၢ်ဝဲဒၣ် Casper မ့ၢ်နီၤ, အဝဲန့ၣ်မ့ၢ်ဝဲဒၣ် အ့ဒ့ယီၤအပှၤကူၣ်ဘၣ်ကူၣ်သ့, ဒီးမ့မ့ၢ်ပှၤသၢဂၤတဂၤလၢအမ့ၢ်ဝဲဒၣ် Balthasar မ့ၢ်နီၤ, အဝဲန့ၣ်န့ၣ်မ့ၢ်ဝဲဒၣ်ဘၤဘူလိၣ်အပှၤကူၣ်ဘၣ်ကူၣ်သ့မ့ၢ်နီၤ, ဒီးပသ့ၣ်ညါဘၣ်လၢ ပှၤမၢကူသ့ၣ်တဖၣ်အံၤမ့ၢ်နီၤ, အဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢကူၣ်ဘၣ်ကူၣ်သ့, ဒီးတကးဒံးဘၣ်န့ၣ် မ့ၢ်စ့ၢ်ကီးပှၤသ့ၣ်တဖၣ်လၢ ထိၣ်တၢ်ဒွးတၢ်သ့, ဒီးဒ်န့ၣ်အသိးမ့ၢ်စ့ၢ်ကီးပှၤသ့ၣ်တဖၣ်လၢ ဖးဝဲဒၣ်တၢ်မံမီၢ်ဘၣ်မ့ၢ်နီၤ. အဃိသတးန့ၣ် ပသ့ၣ်ညါဘၣ်လၢ အဝဲသ့ၣ်တဖၣ်အတၢ်ဟဲတဘျီညါအံၤန့ၣ် မ့ၢ်ဒ်သိးလၢအဝဲသ့ၣ်တဖၣ်န့ၣ် ကဟဲဘူၣ်ထီၣ်ဘါထီၣ်ဝဲဒၣ် ဖိသၣ်ယ့ၣ်ၡူးအဂီၢ်န့ၣ်လီၤ. အဃိသတးန့ၣ် မုၢ်ဂီၤကတီၢ်နၣ်ရံၣ်အံၤန့ၣ် ပကမၤလိသကိးဝဲဒၣ် အဝဲသ့ၣ်တဖၣ်အတၢ်ဟဲတဘျီညါအံၤ ဟ့ၣ်ပှၤတၢ်ကစီၣ်မ့ၢ်နီၤ, လၢပကဆိကမိၣ်ဒီးဟံးန့ၢ်သးတၢ်ဂံၢ်တၢ်ဘါ လၢတၢ်နီၤဖးဖိ သၢဘီန့ၣ်လီၤ. တၢတဘီန့ၣ် ပကဃုမနုၤလဲၣ်မ့ၢ်နီၤ. တၢတဘီန့ၣ် ပကဃုမနုၤလဲၣ်နီၤ, လၢခရံာ်အိၣ်ဖျဲၣ်တဘျီညါအံၤ ပကဃုမနုၤလဲၣ်, အလီၢ်အိၣ်စ့ၢ်ကီးဝဲဒၣ်လၢပကဘၣ်ဆိကမိၣ် ဒီးပကဘၣ်သံကွၢ်လီၤက့ၤစ့ၢ်ကီးပသးန့ၣ်လီၤ. ပမ့ၢ်ကွၢ်ဝဲဒၣ်မ့ၢ်နီၤ, ပဝဲတနီၤမ့ၢ်တုၤလၢခရံာ်အတၢ်ဟဲအိၣ်ဖျဲၣ်ထီၣ်အလါန့ၣ်မ့ၢ်နီၤ, ပှၤမၤလိတၢ်ဖိသ့ၣ်တဖၣ်န့ၣ် အကၠိပျၢ်ကတုာ်မ့ၢ်နီၤ, ဒ်န့ၣ်အသိး ပှၤလၢအမၤတၢ်လၢရူလၢတ့သ့ၣ်တဖၣ်စ့ၢ်ကီးလၢ အတၢ်ဖံးတၢ်မၤပျၢ်ကတုာ်မ့ၢ်နီၤ, ဒီးဖဲလၢကၠိပျၢ်ကတုာ်အဆၢကတီၢ်န့ၣ် ပသ့ၣ်ညါဘၣ်လၢ ပှၤက့ၤအိၣ်ကီးဝဲဒၣ် ပှၤဟံၣ်ဖိဃီဖိ, ပှၤက့ၤဆူပှၤဒူပှၤသဝီ, ဒီးပှၤက့ၤဆူပှၤတၢ်အိၣ်ဖှိၣ်ပူၤမ့ၢ်နီၤ, အဝဲန့ၣ် အဲၣ်ဒိးပာ်ဖျါထီၣ်ဝဲဒၣ်လၢ ပဃုမ့ၢ်နီၤ, ပဃုဝဲဒၣ်လၢပဟံၣ်ဖိဃီဖိကဃုကဖိးအဂီၢ်မ့ၢ်နီၤ, ဒ်န့ၣ်အသိး ပှၤလၢအအိၣ်ဝဲဒၣ်လၢခိလၢဝ့ၢ်ပူၤသ့ၣ်တဖၣ်စ့ၢ်ကီးလၢ အဝဲသ့ၣ်တဖၣ်မ့ၢ်တုၤဝဲဒၣ်လၢ ခရံာ်အတၢ်ဟဲအိၣ်ဖျဲၣ်ထီၣ်အလါအဆၢကတီၢ်န့ၣ်မ့ၢ်နီၤ, အဝဲသ့ၣ်တဖၣ် အိၣ်ကတဲာ်ကတီၤအသးလၢ ကဟ့ၣ်ဝဲဒၣ် သရၣ်သရၣ်မုၣ်လၢအတၢ်သိၣ်လိန့ၣ်အဖိသ့ၣ်တဖၣ်လၢနီၢ်ခိမ့ၢ်ဂ့ၤ, လၢသူၣ်လၢသးမ့ၢ်ဂ့ၤမ့ၢ်နီၤ, အဝဲသ့ၣ်တဖၣ်အိၣ်ကတဲာ်ကတီၤသးလၢတၢ်ဟ့ၣ်လၢကဟ့ၣ်ဝဲမ့ၢ်နီၤ. အဃိသတးန့ၣ်ဒီး ပမ့ၢ်ကွၢ်ဝဲဒၣ် ပှၤမၢကူဖိသ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်တဖၣ်န့ၣ် မ့ၢ်စ့ၢ်ကီးပှၤသ့ၣ်တဖၣ်လၢ အဝဲသ့ၣ်ဟဲလီၤစဲၤလီၤသွဲၣ်ဝဲဒၣ်လၢ ကီၢ်ပၤရၣ်မၤဒဲအဒူၣ်မ့ၢ်နီၤ. ဒ်န့ၣ်အသိး အဝဲသ့ၣ်တဖၣ်န့ၣ် မ့ၢ်စ့ၢ်ကီးဝဲဒၣ် ပှၤမၤဝဲဒၣ်ပှၤလုၢ်တၢ်ဒိၣ်အတၢ်မၤမ့ၢ်နီၤ. ဒီးပထံၣ်ဘၣ်လၢအဝဲသ့ၣ်တဖၣ်န့ၣ် မ့ၢ်ပှၤကူၣ်ဘၣ်ကူၣ်သ့ အိၣ်စ့ၢ်ကီးဒီး တၢ်ခူသူၣ်တခါလၢအဝဲသ့ၣ်တဖၣ်န့ၣ် ကွၢ်ဝဲဒၣ်ဆၣ်ဧိၤဖီဧိၤဘၣ်မ့ၢ်နီၤ. အဃိသတးန့ၣ် ပသ့ၣ်ညါဘၣ်လၢ ခီဖျိလၢအဝဲသ့ၣ်အတၢ်ကူၣ်သ့တကလုာ်အဃိသတးန့ၣ် ဒိၣ်ထီၣ်ထီထီၣ်ဝဲဒၣ်လၢမၤဒဲအဆၢကတီၢ်, ဒ်န့ၣ်အသိး ဘၣ်တၢ်ဆိကမိၣ်တယာ်စ့ၢ်ကီးအဝဲသ့ၣ်တဖၣ်လၢ မ့ၢ်နီၤ အဝဲသ့ၣ်တဖၣ်န့ၣ် ဖဲလၢထံၣ်ဘၣ်ဝဲဒၣ်ဆၣ်တဖျၢၣ်န့ၣ်အဆၢကတီၢ်န့ၣ် အဝဲသ့ၣ်တဖၣ်လူၤပိာ်ထွဲဝဲဒၣ်ခံ, ဒီးအဝဲသ့ၣ်တဖၣ်ဃုထံၣ်န့ၢ်ဝဲဒၣ် စီၤပၤအသီတဂၤမ့ၢ်နီၤ, စီၤပၤအသီတဂၤ, ဒီးဒ်န့ၣ်အသိးလၢကီၢ်ဝဲန့ၣ်အပူၤန့ၣ် ပကထံၣ်ဘၣ်စ့ၢ်ကီးဝဲဒၣ်လၢ တၢ်ဘူၣ်တၢ်ဘါတကလုာ်လၢအမ့ၢ်ဝဲဒၣ် Zoroaster မ့ၢ်နီၤ, အဝဲသ့ၣ်တဖၣ်စ့ၢ်ကီးန့ၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်နာ်တၢ်မုၢ်လၢ် နာ်ဝဲဒၣ်လၢပှၤလၢကဟဲလဲလိာ်ဝဲဒၣ်ဟီၣ်ခိၣ်ဒီးကမၤဃူမၤဖိးဟီၣ်ခိၣ်တဂၤအံၤန့ၣ် ကဟဲပၢၢ်ထီၣ်ဝဲဒၣ်အဃိန့ၣ် အဝဲသ့ၣ်တဖၣ်စ့ၢ်ကီး ဖဲအထံၣ်ဝဲဒၣ် ဆၣ်တဖျၢၣ်အဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် လူၤပိာ်ဝဲဒၣ်ဆၣ်တဖျၢၣ်ခံ ဒ်သိးလၢကဃုထံၣ်ဝဲဒၣ် စီၤပၤမ့ၢ်နီၤ, ဖိသၣ်လၢကဟဲအိၣ်ဖျဲၣ်ထီၣ်အဂီၢ်စ့ၢ်ကီးန့ၣ်လီၤ. အဃိသတးပဝဲသ့ၣ်တဖၣ်စ့ၢ်ကီးန့ၣ် အလီၢ်အိၣ်စ့ၢ်ကီးဝဲဒၣ်လၢ ပကဘၣ်ဆိကမိၣ်မ့ၢ်နီၤ, ပကဘၣ်ဆိကမိၣ်ဒီးပကဘၣ်ဃုထံၣ်စ့ၢ်ကီး ခရံာ်လၢအဟဲအိၣ်ဖျဲၣ်ထီၣ်လၢပဂီၢ်တဂၤအံၤနီၢ်နီၢ်စ့ၢ်ကီးန့ၣ်လီၤ. တၢ်စံးဝဲဒၣ်တဘျီမ့ၢ်နီၤ, ဖိသၣ်အိၣ်ဝဲဒၣ်တဂၤ, အဝဲဖဲလၢခရံာ်အိၣ်ဖျဲၣ်အဆၢကတီၢ်န့ၣ်မ့ၢ်နီၤ, အဝဲဃ့ဘါထုကဖၣ်ဒံးမ့ၢ်နီၤ, အဝဲဃ့ဘါထုကဖၣ်ဒၣ်လၢ ကစၢ်ယွၤဧၢ, ဟ့ၣ်ယၤလၢခရံာ်အိၣ်ဖျဲၣ်အတၢ်ဟ့ၣ်တက့ၢ်မ့ၢ်နီၤ, ဒီးဖဲန့ၣ်န့ၣ် အဝဲတဒိးန့ၢ်ဘၣ်ဝဲဘၣ်မ့ၢ်နီၤ, တဒိးန့ၢ်ဘၣ်ဝဲဘၣ်, ဒီးဖဲန့ၣ် အဝဲဃ့ဘါထုကဖၣ်ဒီးဝဲ, ဃ့ဘါထုကဖၣ်လၢကစၢ်ယွၤဧၢ, ဟ့ၣ်ယၤလၢခရံာ်အိၣ်ဖျဲၣ်အတၢ်ဟ့ၣ်လၢ 6 လါကတီၢ်အံၤအပူၤန့ၣ်တက့ၢ်နီၤ, ဒီးဖဲန့ၣ် 6 လါပှဲၤထီၣ်ဒီး အဝဲတဒိးန့ၢ်ဘၣ်ဝဲဒၣ်ခရံာ်အိၣ်ဖျဲၣ်အတၢ်ဟ့ၣ်ဘၣ်, ဒီးဖဲန့ၣ်န့ၣ်နီၤ လၢခံန့ၣ်နီၤ အဝဲဟံးထီၣ်ဝဲဒၣ် မိၢ်နီၢ်မၤရံအဂီၢ်မ့ၢ်နီၤ, ဒီးအဝဲပာ်ခူသူၣ်ဝဲ, ဒီးအဝဲဃ့ကညးဝဲဒၣ်ကစၢ်ယွၤမ့ၢ်နီၤ, အဝဲတဲဒၣ် ကစၢ်ယွၤဧၢ, နမ့ၢ်အဲၣ်ဒိးထံၣ်က့ၤဝဲဒၣ်မိၢ်နီၢ်မၤရံန့ၣ်နီၤ, ဟ့ၣ်ယၤလၢခရံာ်အိၣ်ဖျဲၣ်အတၢ်ဟ့ၣ်လၢယအဲၣ်ဒိးအံၤတက့ၢ်နီၤ. အဃိသတးန့ၣ် ပဝဲသ့ၣ်တဖၣ်စ့ၢ်ကီးမ့ၢ်နီၤ တဘျီတခီၣ်န့ၣ် မ့ၢ်တုၤလၢခရံာ်အိၣ်ဖျဲၣ်, တုၤဃီၤမ့ၢ်တုၤလၢခရံာ်အိၣ်ဖျဲၣ်အဆၢကတီၢ်န့ၣ် ပလီၤဂာ်စ့ၢ်ကီးဒီး ဖိသၣ်တဂၤအံၤမ့ၢ်နီၤ, ဘၣ်မနုၤအဃိလဲၣ်န့ၣ် ပဃုဒၣ်ထဲလၢ တၢ်လၢပအဲၣ်ဒိးမ့ၢ်နီၤ, တၢ်လၢပအဲၣ်ဒိး တၢ်လၢပသးလီသ့ၣ်တဖၣ် လၢခရံာ်အိၣ်ဖျဲၣ်အဆၢကတီၢ်န့ၣ်လီၤ. အဃိသတးန့ၣ်ဒီးအလီၢ်အိၣ်စ့ၢ်ကီးဝဲဒၣ်လၢ ပကဘၣ်ပာ်သူၣ်ပာ်သး လၢကစၢ်ယ့ၣ်ၡူးခရံာ်အတၢ်ဟဲအိၣ်ဖျဲၣ်ထီၣ်တဘျီညါအံၤန့ၣ် ပကဃုအီၤမ့ၢ်နီၤ, ဘၣ်မနုၤလဲၣ်န့ၣ် မ့ၢ်ပှၤလၢဟဲလီၤဝဲဒၣ်ဒ်သိးလၢ ကတူၢ်သံကွံာ်အသးလၢပဝဲအဂီၢ်မ့ၢ်နီၤ, ပတၢ်ဒဲးဘး ကအုၣ်က့ၤခီၣ်က့ၤပှၤလၢပတၢ်ဒဲးဘးအဂီၢ်အဃိသတးန့ၣ် အလီၢ်အိၣ်စ့ၢ်ကီးဝဲဒၣ်လၢ ပကဘၣ်ဃုထံၣ်အီၤနီၢ်နီၢ်စ့ၢ်ကီးန့ၣ်လီၤ. ဒီးတၢ်နီၤဖးခံဘီတဘီန့ၣ်နီၤ ပကလဲၤဃုအီၤဖဲတၢ်လီၢ်ဖဲလဲၣ်မ့ၢ်နီၤ, ပကလဲၤဃုအီၤဖဲတၢ်လီၢ်မတၤလဲၣ် တၢ်လီၢ်ဖဲလဲၣ်မ့ၢ်နီၤ. ပမ့ၢ်ကွၢ်ဝဲဒၣ် ပှၤမၢ်ကူးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ်မ့ၢ်ဝဲဒၣ် ပှၤကီၢ်မုၢ်ထီၣ်ဖိသ့ၣ်တဖၣ်မ့ၢ်နီၤ, အဝဲအိၣ်စ့ၢ်ကီးဒီးတၢ်ကူၣ်ဘၣ်ကူၣ်သ့လီၤ. ဘၣ်ဆၣ်နာ်က့န့ၣ်လၢ ကီၢ်ပၤရၣ်မၤဒဲအပူၤန့ၣ် ပှၤမၢ်ကူးသ့ၣ်တဖၣ်န့ၣ် အိၣ်ဝဲဒၣ်အါမးမ့ၢ်နီၤ. ဘၣ်ဆၣ်ထဲဒၣ်လၢ ပှၤသၢဂၤမ့ၢ်နီၤ, ပှၤသၢဂၤသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်အတၢ်ကူၣ်သ့န့ၣ် ဆှၢဝဲဒၣ်အဝဲသ့ၣ်တဖၣ်လၢ အဝဲသ့ၣ်တဖၣ်န့ၣ် ကဟဲဘူၣ်ထီၣ်ဘါထီၣ်ဝဲဒၣ် ဖိသၣ်ယ့ၣ်ၡူးမ့ၢ်နီၤ. အဃိသတးန့ၣ် ပှၤမၢ်ကူးသ့ၣ်တဖၣ်အံၤန့ၣ် ပသ့ၣ်ညါဘၣ်လီၤ. မ့ၢ်ပှၤသ့ၣ်တဖၣ်လၢထိၣ်တၢ်ဒွးတၢ်သ့, မ့ၢ်ပှၤသ့ၣ်တဖၣ်လၢအိၣ်ဝဲဒၣ်ဒီးတၢ်ကူၣ်ဘၣ်ကူၣ်သ့အါမးအဃိသတးန့ၣ်, ခီဖျိလၢအဝဲသ့ၣ်တဖၣ်အိၣ်ဒီးတၢ်ထိၣ်တၢ်ဒွး ဒီးထံၣ်ဘၣ်ဝဲဒၣ်ဆၣ်တဖျၢၣ်အဃိသတးန့ၣ် အဝဲသ့ၣ်တဖၣ်န့ၣ် ဟဲဃုဝဲဒၣ် ဖိသၣ်ဝဲန့ၣ်လၢကီၢ်ယူဒၤမ့ၢ်နီၤ. ဒီးအဝဲသ့ၣ်ဟဲတုၤဝဲဒၣ်လၢစီၤပၤဟ့ရိာ်အအိၣ်အလီၢ်မ့ၢ်နီၤ. ဒီးပမ့ၢ်ဘၣ်ကွၢ်န့ၣ် ပထံၣ်ဘၣ်ဝဲဒၣ်လၢအဝဲသ့ၣ်တဖၣ်ဟဲတုၤလၢစီၤပၤဟ့ရိာ်အလီၢ်န့ၣ်, စီၤပၤဟ့ရိာ်န့ၣ် အဝဲနၢ်ဟူဝဲဒၣ်တၢ်ဂ့ၢ်ဝဲန့ၣ်ဒီး အဝဲအသူၣ်ကိၢ်အသးဂီၤမ့ၢ်နီၤ. ပမ့ၢ်ဘၣ်တဲလၢအဖုၣ်န့ၣ် တၢ်သူၣ်အၢသးသီန့ၣ် နုာ်လီၤလၢအသးကံၢ်ပူၤဒီး ဖဲန့ၣ်န့ၣ် အဝဲဟ့ၣ်လီၤတၢ်ကလုၢ်လၢပှၤကဘၣ်မၤသံဒၣ် ဖိသၣ်ခံန့ၣ်ဆိအဖီလာ်မ့ၢ်နီၤ. ဒီးပမ့ၢ်ဘၣ်ကွၢ်ဝဲဒၣ်မ့ၢ်နီၤ, ပှၤကူၣ်ဘၣ်ကူၣ်သ့တဖၣ်အံၤန့ၣ် ပကထံၣ်ဘၣ်ဝဲဒၣ်လၢပှၤမၢ်ကူးသ့ၣ်တဖၣ်အံၤန့ၣ် အဝဲသ့ၣ်ဃုယွၤလၢအတၢ်ကူၣ်ဘၣ်ကူၣ်သ့အဃိန့ၣ် ပကတဲလဲၣ် အတၢ်လဲၤကျဲန့ၣ်ကမၣ်ဝဲဒၣ်မ့ၢ်နီၤ. အဃိသတးန့ၣ် အလီၢ်အိၣ်စ့ၢ်ကီးလၢ ပဝဲသ့ၣ်တဖၣ်စ့ၢ်ကီး ပကဘၣ်ပာ်သူၣ်ပာ်သးစ့ၢ်ကီးဝဲဒၣ် လၢတၢ်ကူၣ်သ့အါတလၢအဃိန့ၣ် ကစၢ်ယွၤန့ၣ် ဟါမၢ်ဝဲဒၣ်သ့. အဃိသတးန့ၣ် အလီၢ်အိၣ်စ့ၢ်ကီးလၢပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ကစၢ်ယွၤမ့ၢ်ဟါမၢ်န့ၣ် ခရံာ်အတၢ်ဟဲအိၣ်ဖျဲၣ်ထီၣ်တဘျီညါအံၤန့ၣ် တမ့ၢ်လၢပဃုအီၤတန့ၢ်ဘၣ်မ့ၢ်နီၤ. အဃိန့ၣ် ပမ့ၢ်ဘၣ်ကွၢ်က့ၤန့ၣ် ပှၤမၢ်ကူးသ့ၣ်တဖၣ်န့ၣ် ခီဖျိလၢအတၢ်ကူၣ်သ့အဃိန့ၣ် အဝဲသ့ၣ်တဖၣ်လဲၤဆူခရံာ်အတၢ်ဟဲအိၣ်ဖျဲၣ်ထီၣ်အလီၢ်န့ၣ်မ့ၢ်နီၤ တတုၤဝဲဒၣ်ဘၣ်နီၤ. တၢ်မနုၤဆှၢအဝဲသ့ၣ်လဲၣ်န့ၣ်နီၤ ပသ့ၣ်ညါဘၣ်လၢ ခီဖျိလၢအဝဲသ့ၣ်တဖၣ်န့ၣ် မ့ၢ်ပှၤလၢ မ့ၢ်ဝဲဒၣ်ပှၤသ့ၣ်တဖၣ်လၢအအိၣ်ဒီးတၢ်စီတၢ်ဆှံမ့ၢ်နီၤ. ဘၣ်မနုၤအဃိလဲၣ်န့ၣ် ပမ့ၢ်ကွၢ်လၢ ကီၢ်ယူဒၤအပူၤ ပှၤလ့ၤဝံသ့ၣ်တဖၣ်န့ၣ်မ့ၢ်နီၤ အဝဲသ့ၣ်မ့ၢ်ပှၤအကါဒိၣ်ကတၢၢ်မ့ၢ်နီၤ လၢတၢ်လုၢ်တၢ်ပာ် လၢပှၤအံၣ်စရ့လးဖိဒီးပှၤယူဒၤဖိအဂီၢ်အသိးန့ၣ် လၢကီၢ်ပၤရၣ်အပူၤစ့ၢ်ကီးန့ၣ် ပှၤမၢ်ကူးဖိသ့ၣ်တဖၣ်စ့ၢ်ကီးန့ၣ် မ့ၢ်စ့ၢ်ကီးပှၤအကါဒိၣ်လၢတၢ်လုၢ်တၢ်ပာ်အဂီၢ်စ့ၢ်ကီးန့ၣ်လီၤ. ပှၤမၢ်ကူးမ့ၢ်တအိၣ်န့ၣ် နကလုၢ်တၢ်ပာ်တၢ်န့ၣ်တသ့ဘၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤစီဆှံ ခီဖျိလၢအတၢ်စီတၢ်ဆှံအဃိန့ၣ် အဝဲသ့ၣ်တဖၣ်န့ၣ် လဲၤတုၤဝဲဒၣ်လၢခရံာ်အတၢ်ဟဲအိၣ်ဖျဲၣ်တဘျီညါအံၤအလီၢ်သ့ဝဲဒၣ်န့ၣ်လီၤ. အဃိသတးန့ၣ် ခရံာ်အတၢ်ဟဲအိၣ်ဖျဲၣ်ထီၣ်အသး လၢစးထီၣ်တ့ၢ်လံသးလၢကစၢ်ယွၤအသးအံၤန့ၣ် မ့ၢ်တကတၢၢ်ဘၣ်လၢပဝဲဒၣ်တဂၤဘၣ်တဂၤပသးကံၢ်ပူၤဘၣ်န့ၣ် ပဃုထံၣ်န့ၢ်ခရံာ်ဒီး ပဃုထံၣ်န့ၢ်ခရံာ်တသ့ဘၣ်, ဒီးပစံးလၢခရံာ်အတၢ်ဟဲအိၣ်ဖျဲၣ်ထီၣ်နီၢ်နီၢ်န့ၣ် တသ့စ့ၢ်ကီးဒံးဘၣ်မ့ၢ်နီၤ. အဃိသတးန့ၣ် ပဝဲကိးဂၤဒဲးန့ၣ် အလီၢ်အိၣ်စ့ၢ်ကီးဒၣ်လၢ ပကဘၣ်ပာ်သူၣ်ပာ်သးဝဲဒၣ် လၢခရံာ်အတၢ်ဟဲအိၣ်ဖျဲၣ်ထီၣ်တဘျီညါအံၤန့ၣ် မ့ၢ်ပကလဲၤဃုဖိသၣ်ယ့ၣ်ၡူးလၢတၢ်လီၢ်မတၤလဲၣ်မ့ၢ်နီၤ. မ့မ့ၢ်ထဲလၢပတၢ်ကူၣ်ဘၣ်ကူၣ်သ့အဃိဒီး ပဃုအီၤတဘၣ်ဘၣ်. ဒ်န့ၣ်အသိး ပသးပူၤမ့ၢ်ပှဲၤဒီးဟီၣ်ခိၣ်, ပမ့ၢ်အိၣ်လၢတၢ်လီၢ်မတၤဂ့ၤမတၤဂ့ၤစ့ၢ်ကီးန့ၣ် ပဃုအီၤတဘၣ်ဘၣ်န့ၣ် အလီၢ်စ့ၢ်ကီးလၢပကဘၣ်သ့ၣ်ညါစ့ၢ်ကီးန့ၣ်လီၤ. ဒီးသၢဘီတဘီန့ၣ်နီၤ ပကဟ့ၣ်မနုၤလဲၣ်မ့ၢ်နီၤ, ပကဟ့ၣ်မနုၤလဲၣ်နီၤ, လၢခရံာ်အိၣ်ဖျဲၣ်တဘျီညါအံၤန့ၣ်မ့ၢ်နီၤ ဒုးသ့ၣ်နီၣ်ထီၣ်က့ၤဝဲဒၣ် ပဝဲဒၣ်ပှၤခရံာ်ဖိသ့ၣ်တဖၣ်အတၢ်အိၣ်မူအကံၢ်အလဲ ခီဖျိလၢပှၤကမၣ်ကူးသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအဟ့ၣ်တၢ်မ့ၢ်နီၤ. ဒီးပမ့ၢ်ဘၣ်ကွၢ်ဝဲဒၣ် ပှၤမၣ်ကူးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဃုဝဲဒၣ်ပှၤယူဒၤဖိအစီၤပၤလၢ ကဘူၣ်ထီၣ်ဘါထီၣ်ဝဲဒၣ်မ့ၢ်, ဒီးပမ့ၢ်ဘၣ်တဲန့ၣ် အဝဲသ့ၣ်တဖၣ်ဃုဝဲထံၣ်ဝဲအဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ဟဲဒီးဟ့ၣ်မၤဘူၣ်ဝဲဒၣ်လၢ ထူဒီးလီၢ်ဘၣ်ဒီးမူရၤမ့ၢ်နီၤ. တၢ်လၢထူန့ၣ် အဝဲပာ်ဖျါထီၣ်ဝဲဒၣ်လၢကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်စီၤပၤအဃိသတးန့ၣ် အဝဲသ့ၣ်န့ၣ်ဟ့ၣ်မၤဘူၣ်ဝဲဒၣ်လၢထူမ့ၢ်နီၤ. မ့မ့ၢ်လၢလီၢ်ဘၣ်န့ၣ် အဝဲန့ၣ်ပာ်ဖျါထီၣ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ် ပှၤလုၢ်တၢ်အခိၣ်အဃိသတးန့ၣ် အဝဲသ့ၣ်ဟ့ၣ်မၤဘူၣ်မၤတီၢ်ဝဲဒၣ်လၢ လီၢ်ဘၣ်မ့ၢ်နီၤ. ဒီးမ့မ့ၢ်လၢမူရၤန့ၣ် အဝဲပာ်ဖျါထီၣ်ဝဲဒၣ်လၢ တၢ်လၢမူရၤန့ၣ်မ့ၢ်ဝဲဒၣ် တၢ်တခါ တၢ်နၢမူတခါလၢပှၤဖှူဝဲဒၣ်ပှၤသံမ့ၢ်နီၤ. အဃိသတးန့ၣ် အဝဲန့ၣ်အဲၣ်ဒိးတဲဒၣ်လၢ ကစၢ်ယ့ၣ်ၡူးခရံာ်န့ၣ် ကဘၣ်ဟဲလီၤတူၢ်သံအသးလၢ ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်အဃိန့ၣ် ဟ့ၣ်မၤဘူၣ်လုၢ်ဝဲဒၣ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ်စ့ၢ်ကီးမ့ၢ်နီၤ, ဒ်ပှၤမၣ်ကူးဖိသ့ၣ်တဖၣ်အသိး ပဟ့ၣ်မၤဘူၣ်အီၤလၢ ထူလီၢ်ဘၣ်မူရၤ မ့တန့ၢ်ဘၣ်ဆၣ်သနာ်က့မ့ၢ်နီၤ, တၢ်လၢပမၤအီၤသ့ဒီးပမၤပဟ့ၣ်အီၤန့ၣ်န့ၣ်နီၤ, ပမ့ၢ်မၤအဂ့ၤကတၢၢ်န့ၣ်မ့ၢ်နီၤ, ကကဲဘျုးကဲဖှိၣ်ဝဲဒၣ်လၢခရံာ်အတၢ်ဟဲအိၣ်ဖျဲၣ်ထီၣ်တဘျီညါအံၤစ့ၢ်ကီးန့ၣ်လီၤ. ကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်တဘျီညါအံၤန့ၣ်နီၤ, အဝဲဟဲစိာ်န့ၢ်ဝဲဒၣ်ပှၤလၢတၢ်အဲၣ်တၢ်ကွံ, ဒ်န့ၣ်အသိးတၢ်ဃူတၢ်ဖိး, ဒ်န့ၣ်အသိး တၢ်မုၢ်လၢ်တၢ်သးခုသ့ၣ်တဖၣ်မ့ၢ်နီၤ. အဃိသတးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် အလီၢ်အိၣ်စ့ၢ်ကီးဝဲဒၣ်လၢ ခရံာ်အတၢ်ဟဲအိၣ်ဖျဲၣ်ထီၣ်တဘျီညါအံၤ ဟဲစိာ်န့ၢ်ပှၤတၢ်ဒ်အံၤအသိးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် အလီၢ်အိၣ်စ့ၢ်ကီးလၢပကဘၣ်ဟ့ၣ်ဆၢက့ၤအီၤလၢတၢ်သ့ၣ်တဖၣ်အံၤစ့ၢ်ကီးန့ၣ်လီၤ. ဒ်ပမ့ၢ်ဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ်အသိးမ့ၢ်နီၤ, ပကပျၢ်ဝဲဒၣ်ပှၤဂၤအတၢ်ကမၣ်အဂီၢ်န့ၣ် တမ့ၢ်တၢ်လၢအညီဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် တၢ်လၢအတညီသ့ၣ်တဖၣ်အံၤန့ၣ် ပမၤအီၤမ့ၢ်န့ၢ်မ့ၢ်နီၤ, လၢခရံာ်အိၣ်ဖျဲၣ်အကံၢ်အလဲတဘျီညါအံၤန့ၣ် ပကဒိးန့ၢ်အီၤသပှၢ်ကတၢၢ်စ့ၢ်ကီးန့ၣ်လီၤ. တၢ်စံးဝဲဒၣ်တဘျီမ့ၢ်နီၤ, ဖိသၣ်ပိာ်ခွါလၢအမ့ၢ်ဝဲဒၣ် စီၤဘိးက့းမ့ၢ်နီၤ, စီၤဘိးက့းအိၣ်ဝဲတဂၤ, အဝဲမ့ၢ်တုၤဝဲဒၣ်လၢခရံာ်အိၣ်ဖျဲၣ်အလါန့ၣ်မ့ၢ်နီၤ, အဝဲမၢဝဲဒၣ်အမိၢ်ဘိၣ်န့ၢ်အီၤတၢ်ဘူၣ်မ့ၢ်နီၤ, လၢကဟ့ၣ်ဝဲဒၣ်အတံၤသကိးအဂီၢ်မ့ၢ်နီၤ. ဒီးဖဲန့ၣ်အမိၢ်အီၤန့ၣ်သးခုမ့ၢ်နီၤ, သးခုဒၣ်လၢအဖိခွါန့ၣ် သးအိၣ်ဟ့ၣ်တၢ်မ့ၢ်နီၤ. ဒီးဖဲန့ၣ်အမိၢ်ဘိၣ်န့ၢ်အီၤမ့ၢ်နီၤ, ဒီးအမိၢ်ဘိၣ်န့ၢ်အီၤတၢ်ဘူၣ်ဂ့ၤဆၢကတီၢ်န့ၣ် အဝဲကွဲးလီၤဝဲဒၣ်အတံၤသကိးအမံၤမ့ၢ်နီၤ. ဒီးဖဲန့ၣ်ဆၢကတီၢ်န့ၣ် ဘၣ်ဝဲဒၣ်လၢ ခရံာ်အိၣ်ဖျဲၣ်ဟါမ့ၢ်နီၤ, ဒီးဖဲန့ၣ် ခရံာ်အိၣ်ဖျဲၣ်ဟါဒီးပှၤကိးထီၣ်ဝဲဒၣ်ပှၤမံၤတဂၤဘၣ်တဂၤဒီး ဖဲန့ၣ်အဝဲမံၤတပာ်ဘၣ်မ့ၢ်နီၤ. အဝဲမံၤတပာ်ဘၣ်န့ၣ် အဝဲဒိၣ်နီၣ်ဃာ်ဝဲဒၣ်လၢအသးမ့ၢ်နီၤ, တဲဝဲဒၣ်လၢခမူအတနံၣ်အဂီၢ်မ့ၢ်နီၤ. ဒီးဖဲန့ၣ်န့ၣ် နံၣ်ဆၢဆၢ က့ၤထီၣ်က့ၤဒီးသီတနံၣ်ဘၣ်ဒ်န့ၣ် ခရံာ်အိၣ်ဖျဲၣ်ထီၣ်ဒီးသီတဘျီဝံၤဒ်န့ၣ် အဝဲမၢစ့ၢ်ကီးဝဲဒၣ် မၤဝဲဒ်သိးလၢ မညါတနံၣ်အဂီၢ်မ့ၢ်နီၤ. ဖဲန့ၣ် အဝဲမၢဝဲဒၣ်အမိၢ်ဘိၣ်န့ၢ်အီၤတၢ်ဘူၣ်မ့ၢ်နီၤ. ဒီးဖဲန့ၣ်န့ၣ် အမိၢ်ဘိၣ်န့ၢ်အီၤတၢ်ဘူၣ်ဝံၤဘၣ်ဒ်န့ၣ် အဝဲတကွဲးလီၤဝဲဒၣ်တံၤသကိးမံၤလၢၤဘၣ်. မ့ၢ်တခီန့ၣ် ကွဲးလီၤက့ၤဝဲဒၣ်အမံၤမ့ၢ်နီၤ. ဒီးဖဲလၢပှၤကိးထီၣ်ဝဲဒၣ်တၢ်ဟ့ၣ်အဘူၣ်ဆၢကတီၢ်ခါန့ၣ် အဝဲဒိးန့ၢ်ဘၣ်က့ၤဝဲခဲလၢာ်မ့ၢ်နီၤ. တၢ်ဟ့ၣ်လၢအဝဲဟ့ၣ်ဆၢသ့ၣ်တဖၣ်န့ၣ် အဝဲဒိးန့ၢ်ဘၣ်က့ၤဝဲဒၣ်ခဲလၢာ်မ့ၢ်နီၤ. အဃိန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ်မ့ၢ်နီၤ, ပသုတလီၤဂာ်စ့ၢ်ကီးဒီးဖိသၣ် စီၤဘိးက့းဖိတဂၤအံၤတဂ့ၤမ့ၢ်နီၤ. တၢ်သးဝံၣ်ဖိတဲဒၣ်လၢ တၢ်လုၢ်ဒိၣ်ပှ့ၤဒိၣ် တၢ်လုၢ်ဒိၣ်ပှ့ၤဒိၣ်ကစၢ်တကွၢ်ဘၣ်, လၢာ်ဒီးတၢ်မျၢ်န့ၣ် တသးလီဝဲဘၣ်. ဂ့ၤန့ၢ်တၢ်အံၤလၢကစၢ်ယ့ၣ်ၡူးအမဲာ်ညါ မ့ၢ်လၢပသးတၢ်ဘူၣ်တၢ်ဘါန့ၣ်လီၤ. အဃိသတးန့ၣ် ဒ်ပှၤမၢ်ကူးဖိသ့ၣ်တဖၣ်ဟ့ၣ်ဝဲဒၣ်အဂ့ၤကတၢၢ်အသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပဟ့ၣ်တၢ် ပဟ့ၣ်ကစၢ်ယွၤလၢတၢ်လုၢ်ဒိၣ်ပှ့ၤဒိၣ်မ့ၢ်တန့ၢ်ဘၣ်ဆၣ်သနာ်က့န့ၣ်ဒီး ပကဟ့ၣ်သကိးစ့ၢ်ကီးလၢပသးအတၢ်ဘူၣ်ထီၣ်ဘါထီၣ်န့ၣ်တက့ၢ်. မုၢ်ဂီၤဒီးကတီၢ်နၣ်ရံၣ်အံၤန့ၣ် ပမၤလိသကိးဘၣ်ဝဲဒၣ်ပှၤမၢ်ကူးဖိအတၢ်အိၣ်မူအတၢ်ကစီၣ်နီၤ. အဃိသတးန့ၣ် လီၢ်အိၣ်လၢပကသံကွၢ်လီၤက့ၤပသး, ပကဆိကမိၣ်လီၤက့ၤပသးမ့ၢ်နီၤ. ပကသံကွၢ်လီၤက့ၤပသးလၢ တၢတဘီန့ၣ် မ့ၢ်ပဃုထံၣ်န့ၢ်လံ ပှၤအိၣ်ဖျဲၣ်ယူဒၤအစီၤပၤနီၢ်နီၢ်လံဧါ. ခံဘီတဘီန့ၣ် မ့ၢ်ပဃုထံၣ်ခရံာ်လၢအအိၣ်ဖျဲၣ်ထီၣ် တၢ်လီၢ်နီၢ်နီၢ်လံဧါမ့ၢ်နီၤ. ပဃုအီၣ်တၢ်လီၢ်မ့ၢ်ကမၣ်န့ၣ် ပထံၣ်န့ၢ်အီၤတသ့ဘၣ်. ဒီးသၢဘီတဘီန့ၣ် မ့ၢ်ပဟ့ၣ်တၢ်ဟ့ၣ်အဂ့ၤကတၢၢ်ဒ်ပှၤမၢကူးသ့ၣ်တဖၣ်လံဧါန့ၣ် အလီၢ်စ့ၢ်ကီးလၢပဘၣ်ဆိကမိၣ် ဒီးသမံသမိးလီၤက့ၤပသးစ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါတဆံးတက့ၢ်အံၤ, ဒီးဆိၣ်ဂ့ၤက့ၤပှၤဒိကနၣ်တၢ်ဖိကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးဘၣ်က့ၤ ပသရၣ်မုၣ်ဒိၣ်နီၢ်မးလၢမုၢ်ဂီၤနၣ်ရံၣ်အံၤ ဒုးသ့ၣ်နီၣ်ပှၤ ဟ့ၣ်ဂံၢ်ဟ့ၣ်ဘါပှၤ လၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. ဒီးခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢ ပဖိမုၣ်ဖိခွါသ့ၣ်တဖၣ်အအိၣ်န့ၣ်လီၤ.